လီၤ. ဒီးလီၤဆီဒၣ်တၢ် ဒ်တလါအံၤ မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ဒီးတၢ်ပာ်ပနီၣ်အီၤအသိးန့ၣ်ဒီး တချုးလၢပလဲၤဒ်လၢခရံာ်ဖိဟံၣ်ဖိဃီဖိအနွံ အတၢ်ဘူၣ်သကိးဘါသကိးလၢတဟါဘၣ်တဟါဒံးဘၣ်န့ၣ်ဒီး ပဝဲမိၢ်သ့ၣ်တဖၣ် ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢတဟါအံၤ ပကဟဲဒီးဟ့ၣ်ဂံၢ်ဟ့ၣ်ဘါဘၣ် ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဒ်အမ့ၢ်သူၣ်ဘီၣ်သးစၢ်အတၢ်ဘူၣ်တၢ်ဘါအဃိန့ၣ်ဒီး ပကလဲၤဒ်သူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်အတၢ်အိၣ်သးအသိး ဒီးပကလဲၤဒီးပကဟ့ၣ်ဂံၢ်ဟ့ၣ်ဘါ လီၤဆီဒၣ်တၢ်လၢတၢ်ဂ့ၢ်ဖိထဲခံမံၤစ့ၢ်ကီးန့ၣ်လီၤ. ယဲအံၤနီၢ်ကစၢ်ဒၣ် ယဲအံၤကတဲယဲဒၣ်တၢတဘီ, ဒီးတၢ်ကတိၤလၢညါဒီးတၢ်နီၤဖးတၢန့ၣ်ကမ့ၢ်ယၤ, ဒီးတၢ်နီၤဖးခံဒီးတၢ်ကတိၤလၢခံန့ၣ် ပှၤလၢကကျၢၢ်တံၢ်ဒီးမၤကတၢၢ်က့ၤန့ၣ် ကမ့ၢ်ဝဲဒၣ်ပသရၣ်မုၣ်ဆၣ်လါမုၣ်စ့ၢ်ကီးန့ၣ်လီၤ. ဒီးလၢတဟါအံၤ သရၣ် ပှၤလၢအဖးလံာ် ပှၤလၢအနၢ်ဟူတၢ်ကစီၣ် ကအိၣ်ဝဲ တၢ်လၢ ပဝဲပှၤသးစၢ်သ့ၣ်တဖၣ် ပပာ်အဲၣ်တီအကတီၢ်န့ၣ်လီၤဂာ်ဒ်သိးလၢ ပှၤဒိးသိလ့ၣ် လိုင်းကား မ့ၢ်နီၤ. အဝဲနဒိးသိလ့ၣ် လိုင်းကား န့ၣ် နဒိးအီၤ, ဒီးနအဲၣ်ဒိးစံၣ်လီၤလၢတၢ်လီၢ်ဖဲလဲၣ်လၢမတၢ်ဖဲလဲၣ်န့ၣ် နစံၣ်လီၤအီၤသ့လီၤ. ဒီးနအဲၣ်ဒိးဒိးထီၣ်ကဒါက့ၤစ့ၢ်ကီးန့ၣ် နဒိးထီၣ်သ့လီၤ. ဘၣ်ဆၣ်တုၤမ့ၢ်လၢ နလဲၤလၢတၢ်ဆီဟံၣ်ဆီဃီ လၢတၢ်သူၣ်လီၤခရံာ်ဖိဟံၣ်ဖိဃီဖိဒ်န့ၣ် လီၤဂာ်ဒ်သိးလၢနဒိးဘၣ်ကဘီယူၤလီၤ. နယူၢ်လီၤတသ့လၢၤဘၣ်, နယူၢ်လီၤဒီးအိၣ်လီၤ တၢ်သံလီၤန့ၣ်နီၤ, နမၤလီၤဖးနတၢ်တသ့လၢၤဘၣ်. အဃိသတးန့ၣ်ဒီးလၢတၢ်အကတီၢ်လၢသုမ့ၢ်သးစၢ်အကတီၢ်အံၤန့ၣ် လၢတဟါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ် ဖိလၢအမ့ၢ်ပိာ်ခွါသ့ၣ်တဖၣ်မ့ၢ်ဂ့ၤ, ပိာ်မုၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဂ့ၢ်ဖိလၢအမ့ၢ်ဝဲဒၣ် ပှၤခံဂၤလၢလံာ်စီဆှံအပူၤလၢအမ့ၢ်ဝဲ စီၤၡံၣ်ၡိၣ်ဒီးနီၢ်ဒလံၤလါအဂ့ၢ်စ့ၢ်ကီးန့ၣ်လီၤ. တၢ်လၢပမ့ၢ်ကွၢ်စီၤၡံၣ်ၡိၣ်အတၢ်အိၣ်မူန့ၣ် မ့ၢ်ယွၤအပှၤဃုထၢ ဘၣ်ဆၣ်ခီဖျိလၢအဝဲအတၢ်ဒိကနၣ်တအိၣ်ဘၣ်အဃိန့ၣ်ဒီး အဝဲအတၢ်အိၣ်မူလၢခံ တုၤဒၣ်လၢတၢ်ဟးဂူာ်ဟးဂီၤန့ၣ် အဝဲပသ့ၣ်ညါဘၣ်အီၤလ့ၤတုၤလ့ၤတီၤန့ၣ်လီၤ. အဃိသတးဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ် ပဖိပိာ်မုၣ်သူၣ်ဘီၣ်သးစၢ်သ့ၣ်တဖၣ် ဖဲလၢသုပာ်အဲၣ်တီ ဖဲလၢသုအဲၣ်ဒိးပာ်အဲၣ်တီအဆၢကတီၢ်န့ၣ် ပိာ်ခွါတဂၤလၢအတဒိကနၣ်အမိၢ်အပၢ်အကလုၢ်န့ၣ် ဝံသးစူၤ မၤဘူၣ်တဂ့ၤ, ဃ့ၢ်ပူၤဖျဲးသုသးလၢအဆိတက့ၢ်. ဒီးတဘၣ်နာ်န့ၢ်လီၤသုသးလၢ အဝဲအံၤ အမိၢ်အပၢ်ကတိၤတၢ်တကနၣ်ဝဲဘၣ် ဘၣ်ဆၣ်အဲၣ်ယၤအဃိန့ၣ်ဒီး ကဘီအသးလီၤန့ၣ် တၢ်ဒ်န့ၣ်န့ၣ် တဘၣ်ပာ်တဂ့ၤ. ပိာ်ခွါတဂၤလၢအတဒိကနၣ်အမိၢ်အပၢ်ကလုၢ်န့ၣ် နၤနကလုၢ်ဒ်န့ၣ် ကအိၣ်လီၤတဖျးမဲာ်အတီၤလီၤ. လၢတၢ်တဖျးမဲာ်လၢအအဲၣ်နၤအဖီခိၣ်အပတီၢ်န့ၣ် အဝဲကမၤမုာ်နသးလီၤ. ဘၣ်ဆၣ်လၢကလဲၤတၢ်လီၤထူလီၤယိာ်လၢတၢ်မုာ်တၢ်ပၢၤတုၤဒၣ်လဲာ်လၢကသူၣ်ထီၣ်ခရံာ်ဖိဟံၣ်ဖိဃီဖိန့ၣ် အဝဲအံၤနနာ်န့ၢ်အီၤတန့ၢ်ဘၣ်. အဃိသတးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဘၣ်သးစၢ်ပိာ်မုၣ်သ့ၣ်တဖၣ်လၢတဘၣ်နာ်ကြီတၢ်တဂ့ၤ. ခဲအံၤန့ၣ် နနာ်ပှၤတသ့ဘၣ်. တဘၣ်တဲလၢပှၤကညီကဒဲကဒဲတဂ့ၤ. စဲအ့ၣ်တၢ်ကူၣ်ဘၣ်ကူၣ်သ့လၢ ပမ့ၢ်ကွၢ်အခဲအံၤအဘူးကတၢၢ် internet line connection အခဲအံၤယဟဲဂဲၤဆၢထၢၣ်အိၣ်ဖဲ ဘၣ်သ့ၣ်သ့ၣ်န့ၣ် ပဆီထံသီအ connection န့ၣ် မ့ၢ်တၢ်လီၤန့ၣ်လီၤလီၤ, မ့ၢ်တၢ်ဟးဂီၤကွံာ်န့ၣ် ဟးဂီၤကွံာ်လီၤ. အဝဲအံၤစဲအ့ၣ်တၢ်ကူၣ်ဘၣ်ကူၣ်သ့ လၢတၢ်အံၤအဖီခိၣ်ဒၣ်လဲာ်န့ၣ် နနာ်အီၤတသ့ဘၣ်. တဘျီဘျီန့ၣ် ပသ့ၣ်ဆၢဖးကတီၢ်လၢ ပှဲၤနၣ်ရံၣ်န့ၣ် ပကထံၣ်လိာ်ပသးလၢ Zoom ပကထံၣ်လိာ်ပသးလၢ Facebook Messenger ပကဘူၣ်သကိးဘါသကိး ဘၣ်ဆၣ် တၢ်အကတီၢ်လၢပကဘါတၢ်အီၤန့ၣ် ဘၣ်သ့ၣ်သ့ၣ်လၢ line မ့ၢ်ဟးဂီၤ connection မ့ၢ်ဟးဂီၤန့ၣ် အဝဲနမၤက့ၤတၢ်တသ့နီတမံၤဘၣ်. အဝဲအံၤဒၣ်လဲာ်န့ၣ် အိၣ်ဒၣ် ပတဲသုအဒိလၢစဲအ့ၣ်အတၢ်ကူၣ်ဘၣ်ကူၣ်သ့တခါအဖီခိၣ်လီၤ. အဃိသတးန့ၣ် တဘျီဘျီန့ၣ် ပကဆိကမိၣ်လၢအီၤ ပှၤဝဲန့ၣ် တဒိကနၣ်အမိၢ်အပၢ်အကလုၢ်န့ၣ် ပထံၣ်လၢပှဲၤမဲာ်ပှဲၤနါလီၤ. ဘၣ်ဆၣ်လၢအဲၣ်ယၤအဃိကဘီအသးလီၤန့ၣ် အဝဲတဘၣ်ဆိကမိၣ်တဂ့ၤ ဒီးတဘၣ်နာ်စ့ၢ်ကီးတဂ့ၤနီၤ. ပမ့ၢ်ကွၢ်စီၤၡံၣ်စိၣ်န့ၣ် အဝဲခီဖျိလၢအတဒိကနၣ်အမိၢ်အပၢ်အကလုၢ်ဘၣ်, အမိၢ်အပၢ်တဲအီၤ ပိာ်မုၣ်တဂၤအံၤ တကြၢးဘၣ်, တမ့ၢ်နပှၤကလုာ်ဘၣ်, ဘၣ်ဆၣ်အဝဲတဒိကနၣ်ဝဲဘၣ်နီၤ. အဃိသတးန့ၣ်ဒီး ယအဲၣ်ဒိးတဲဘၣ်ပိာ်မုၣ်ဖိသ့ၣ်တဖၣ် လၢသုမ့ၢ်ပာ်အဲၣ်တီဘၣ်ဖုး, သုတၢ်အဲၣ်တီမ့ၢ်အိၣ်ဘၣ်ဖုး, သုတၢ်အဲၣ်တီဝဲန့ၣ် မ့မ့ၢ်ပှၤလၢအတဒိကနၣ်မိၢ်ပၢ်အကလုၢ်န့ၣ် မၤဒ်သိးလီၤလၢသုကွၢ် TV နီၤ. တၢ်လၢပမ့ၢ်ကွၢ် TV န့ၣ် အဝဲ ပကွၢ်ကွၢ်ဝံၤဒီး ပမ့ၢ်ပတချုးအဃိသတးန့ၣ်ဆိ ပအဲၣ်ဒိးပာ်ပတုာ်အီၤန့ၣ် ပပာ်ပတုာ်အီၤသ့, ဒီးပမ့ၢ်တအဲၣ်ဒိးကွၢ်လၢန့ၣ် ပ stop ကွံာ်အီၤသ့, ပမ့ၢ်အဲၣ်ဒိးကွၢ်ဒံးဒီး ပဆဲးမၤအီၤ play ဒီးပလဲၤတၢ်သ့, ဘၣ်ဆၣ်အဝဲန့ၣ်အိၣ်လီၤ TV screen တခါလၢပကွၢ်အီၤလၢ movie တခါအဖီခိၣ်လီၤ. ဘၣ်ဆၣ်လၢသုတၢ်အိၣ်မူ သုကလဲၤတၢ်ဒီဆူညါဒီးပှၤဝဲအံၤပှၤဝဲန့ၣ်န့ၣ် သုလဲၤဒ်သိး TV အ movie တသ့ဘၣ်နီၤ. သုကဘၣ်လဲၤတၢ်လၢ လက်တွေ့ကျကျ အဃိသတးန့ၣ်ဒီး လၢ စိတ်ခံစားမှု တခါအဖီခိၣ်န့ၣ် တဘၣ်နာ်ကြီပှၤတဂ့ၤ, ဆိကမိၣ်တၢ်လီၤတံၢ်လီၤဆဲး ဒီးကွၢ်ထံကွၢ်ဆးစ့ၢ်ကီးန့ၣ်တက့ၢ်. ဒီးလၢပိာ်ခွါဖိသ့ၣ်တဖၣ်အဂီၢ်န့ၣ် အဲၣ်ဒိးတဲဒ်အံၤလီၤ. ပိာ်မုၣ်ဖိလၢသုပာ်အဲၣ်တီန့ၣ် မ့မ့ၢ်ဘၣ်ဖုးပိာ်မုၣ်လၢ မၤယၤမၠါ, တၢ်လၢပှၤပိာ်မုၣ်န့ၣ် မၤယၤမၠါသီ မိန်းမနီၤ, မိန်းမမၤယၤအသည်းကိုးဖျာ အဝဲန့ၣ်သုနၢ်ဟူဘူး. အဃိသတးန့ၣ် တၢ်လၢပှၤပိာ်မုၣ်ပိာ်မၢၤန့ၣ် အဝဲန့ၣ် မၤယၤမၠါသ့ဒိၣ်မးနီၤ. အခိၣ်ဖိဆါ အနၢ်ဖိဆါ တဲတၢ်သ့, နာ်က့လၢခံန့ၣ် တမ့ၢ်တၢ်နီတမံၤဘၣ်န့ၣ် အိၣ်ပီၢ် အခဲအံၤတဲနၤလၢနမ့ၢ်တအိၣ်မူဘၣ်, နမ့ၢ်တအဲၣ်လၢယၤဘၣ် ယကသံ, ပှၤသံတအိၣ်နီတဂၤဘၣ်, ပှၤမူဒၣ်ထီဘိလီၤ. အဃိသတးန့ၣ် တဘၣ်ဆိကမိၣ်လၢ ပိာ်မုၣ်ဖိတဂၤအံၤအဲၣ်ယၤဒိၣ်မးလီၤ. အန့ၣ်နၢ်တဂ့ၤ. ပမ့ၢ်ကွၢ်နီၢ်တလံၤလါအတၢ်အိၣ်မူ, အဲၣ်စီၤၡံၣ်စိၣ် နာ်က့န့ၣ် အဝဲသံကွၢ်ဝဲဒၣ်ထီဘိ, အတၢ်ခူသူၣ်န့ၣ်တၢ်မနုၤလဲၣ်, လၢစံၣ်ညီၣ်ကွီၢ် 16 အပူၤန့ၣ် က့ၤဖးက့ၤလီၤတံၢ်လီၤဆဲး, အဝဲသံကွၢ်ဝဲထီဘိ, နာ်က့န့ၣ် တၢ်မ့ၢ်တၢ်တီန့ၣ်တဖျါဘၣ်. ဘၣ်ဆၣ်တၢ်လၢနီၢ်တလံၤလါမၤဝဲလၢတၢ်သးစွံကတုၤန့ၣ် လံာ်စီဆှံပာ်ဖျါဝဲဒၣ်လၢ တဲဝဲဒၣ်ဒီး ကိးနံၤဒဲးလၢအတၢ်ကတိၤတဖၣ်, ဒီးထိၣ်ဂဲၤအီၤ, ဒီးမၤကိၢ်အသးတုၤအကသံတ့ၢ်ဒီး, စရီ နီၢ်တလံၤလါအမၤယၤဝဲန့ၣ်အပူၤန့ၣ် စီၤၡံၣ်စိၣ်နုာ်လီၤအဆၢကတီၢ်န့ၣ် ပမ့ၢ်တဲလၢပယီၤကျိာ်အတၢ်ကတိၤန့ၣ် ချစ်စိတ်မုန်, တၢ်လၢပှၤကညီတဂၤတုၤမ့ၢ် ချစ်စိတ်မုန် လံန့ၣ် အဝဲနမဲာ်ချံဘျီၣ်လိၤလီၤ. နတထံၣ်တၢ်ဂ့ၤတၢ်အၢလၢၤဘၣ်. နအဲၣ်ဘံၣ်မဲာ်လီၤ. ပှၤတဲနၤလၢတဂ့ၤနာ်က့န့ၣ် အဲၣ်လီၤ, ဂ့ၤနာ်က့န့ၣ် အဲၣ်လီၤ. တုၤမ့ၢ်တုၤအပတီၢ်ဝဲန့ၣ်န့ၣ် ပလီၢ်သကိးသုသးတက့ၢ်. တၢ်လၢပှၤပိာ်မုၣ်န့ၣ် မၤယၤမၠါဒိၣ်မးလီၤ. ဒီးပိာ်မုၣ်လၢအအဲၣ်ကျိၣ်အဲၣ်စ့န့ၣ် ပလီၢ်သုသးစ့ၢ်ကီးန့ၣ်တက့ၢ်. ဘၣ်မနုၤဃိလၢပတဲဒ်သိးအံၤလဲၣ်န့ၣ် တၢ်လၢနီၢ်တလံၤလါ အတၢ်မၤလၢမၤဝဲလၢစီၤၡံၣ်စိၣ်အဖီခိၣ်အဒိၣ်ကတၢၢ်န့ၣ် မ့ၢ်ဒၣ်လၢအဲၣ်စ့အဃိသတးလီၤ. အဝဲပှၤတဲအီၤ နမၤမ့ၢ်န့ၢ်န့ၣ် ပကဟ့ၣ်နၤလၢကျိၣ်စ့ထဲအံၤထဲအံၤ အဃိသတးန့ၣ်ဒီး မ့ၢ်ပိာ်မုၣ်တဂၤလၢအဲၣ်အဲၣ်ကျိၣ်စ့အဃိန့ၣ် ပိာ်ခွါလၢဟဲလၢအအိၣ်ဝဲအံၤန့ၣ် အဝဲကဘၣ်ဆွဲဆောင်ဝဲဒ်လဲၣ်, အဝဲကဘၣ်မၤဝဲဒ်လဲၣ်, အဝဲကဘၣ်မၤဟးဂီၤဝဲဒ်လဲၣ်န့ၣ် အဝဲမၤဝဲလၢအကွဲးကျကျ ဘၣ်ဆၣ်စီၤၡံၣ်စိၣ်ဒုန့ၣ် ပမ့ၢ်တဲန့ၣ်မ့ၢ်ပှၤတဂၤလၢ အတထံၣ်က့ၤတၢ်အၢတၢ်သီလၢၤဘၣ်, တုၤမ့ၢ်ပှၤတဂၤလၢ နအဲၣ်ဘၣ်လံအီၤသပှၢ်ကတၢၢ်န့ၣ် အဝဲနတၢ်ဆိကမိၣ်ဒၣ်လဲာ်န့ၣ် အဝဲနဆိကမိၣ်က့ၤတၢ်တဘၣ်လၢၤဘၣ်န့ၣ်အိၣ်ဝဲ. အဃိသတးန့ၣ်ဒီး ဝံသးစူၤပလီၢ်သုသး လၢသုတၢ်အိၣ်မူတၢ်လဲၤခီဖျိတက့ၢ်. ပိာ်ခွါလၢတဒိကနၣ်အမိၢ်အပၢ်အကလုၢ်န့ၣ် ရှောင်အီၤယံာ်ယံာ်တက့ၢ်. ပိာ်မုၣ်လၢမၤယၤမၠါဒီးအဲၣ်ကျိၣ်အဲၣ်စ့န့ၣ် ဝံသးစူၤထုးဖးကွံာ်သုသးလၢအဆိအချ့စ့ၢ်ကီးန့ၣ်တက့ၢ်. အဃိသတးန့ၣ်ဒီး လၢခံန့ၣ်ယအဲၣ်ဒိးတဲဝဲဒၣ်လၢလံာ်မံကၤအဆၢဒိၣ် 7 အဆၢဖိ 5, နာ်နတံၤနသကိးတဂ့ၤ, သန့ၤနသးလၢနဂိၤမီၢ်တဂ့ၤ, ပၢၤနထးခိၣ်အကျဲစၢၤလၢနမါလၢအမံဝဲလၢနသးနါပှၢ်အပူၤအမဲာ်ညါတက့ၢ်. တၢ်အံၤန့ၣ်ယအဲၣ်ဒိးတဲလၢ သုတနာ်ပှၤလ့ၤတုၤလ့ၤတီၤတုၤဒၣ်လဲာ်လၢ မျက်လုံးစုံမှိတ်ပြီးတော့ ဘယ်သူ့ကိုမှ မယုံမိစေနဲ့. နမါလၢအိၣ်လၢနသးနါပှၢ်အပူၤဒၣ်လဲာ် နတနာ်ဘၣ်အီၤဘၣ်. စရီနတံၤနသကိးနတၢ်အဲၣ်တီစ့ၢ်ကီးန့ၣ် မ့ၢ်တၢ်ဒ်န့ၣ်လီၤ. တဘၣ်နာ်လိာ်သုသးလ့ၤတုၤလ့ၤတီၤတုၤဒၣ်လဲာ်လၢ သုမဲာ်ချံတထံၣ်က့ၤတၢ်တဂ့ၤ, ဆိကမိၣ်တၢ်လီၤတံၢ်လီၤဆဲးတက့ၢ်. တၢ်တဒိကနၣ်န့ၣ် ဟဲစိာ်န့ၢ်ပဝဲဒၣ်ကိးဂၤဒဲးလၢတၢ်အၢတၢ်သီ တၢ်တဘၣ်လိာ်ဘၣ်စး, တၢ်လၢအတဟဲစိာ်န့ၢ်ပှၤတၢ်ဆိၣ်ဂ့ၤဆိၣ်ဝါအကျဲန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဘၣ် ပဝဲသူၣ်ဘီၣ်သးစၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး ပစံးဘျုးဘၣ် ပသရၣ်မုၣ်မူလ့ဒိၣ်မး ဒီးခဲအံၤပကနၢ်ဟူဘၣ်စ့ၢ်ကီးတၢ်သးဝံၣ်လၢပိာ်မုၣ်ကရၢသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပနီၢ်သရၣ်မုၣ်စၢ်လါမုၢ်အစုပူၤန့ၣ်လီၤ. ပနၢ်ဟူဘၣ်တ့ၢ်လံတၢ်တဒိကနၣ်, တၢ်တဒိကနၣ်န့ၣ်န့ၣ် အကတၢၢ်န့ၣ်န့ၣ် တုၤဆူတၢ်ဟးဂူာ်ဟးဂီၤလီၤ. အဃိန့ၣ်န့ၣ်ဒီး တၢ်နီၤဖးခံဘီတဘီန့ၣ်မ့ၢ်ဝဲဒၣ် တၢ်ဒိကနၣ်မိၢ်ပၢ်အကလုၢ်ဒီးယွၤအကလုၢ်န့ၣ် ကဲစိာ်န့ၢ်ပှၤဟံၣ်မုၣ်ဃီပၢၤလီၤ. အဃိန့ၣ်န့ၣ်ဒီး တၢ်လၢယအဲၣ်ဒိးတဲဖဲအံၤန့ၣ်န့ၣ်ဒီး မ့ၢ်ဝဲဒၣ်ထါစံးထီၣ်ပတြၢၤ 1 မိၤၡ့အဆၢဒိၣ် 24 အဆၢဖိ 1 ဖဲန့ၣ်န့ၣ်ဒီး ယကတဲအီၤဒ်သိးတၢ်တဲဖိနီၤ, ဒီးပကဒိကနၣ်အီၤ ဒီးပကမၤလိအီၤ ဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ်တက့ၢ်. တဘျီန့ၣ်ဒီး စီၤအၤဘြၤဟၣ် အဝဲကိးဝဲဒၣ်အကုၢ်သးပှၢ်တဂၤ, ပကိးလၢလူယိၤဒီး, အဝဲန့ၣ်န့ၣ်ဒီးနာ်န့ၢ်ဝဲ, ဒီးဃုထၢဝဲဒ်အမ့ၢ်ပှၤအခိၣ်တဂၤ, ဒီးဒ်ပၢဝဲဒၣ်တၢ်ခဲလၢာ်လၢအဘၣ်ဃးဒီးအီၤ, အဃိန့ၣ်ဒီးပထံၣ်ဘၣ်လၢအဝဲတနံၤတခီန့ၣ်ဒီး ကိးဝဲဒၣ်အခ့အပှၤသးပှၢ်တဂၤအံၤတဘျီဃီန့ၣ် ကတိၤသကိးတၢ်ဒီးအီၤ, ဒီးတဲဒၣ်ဒ်အံၤ, ခဲအံၤန့ၣ်န့ၣ်ဒီးနဘၣ်အၢၣ်လီၤယၤ, ယကတဲဘၣ်နၤ, နကဘၣ်လဲၤဃုန့ၢ်ယဖိခွါစီၤအံၤစဲးအမါန့ၣ်န့ၣ်, တဘၣ်မ့ၢ်လၢပှၤကနၤဧၣ်မုၣ်ဘၣ်နီၤ, ခဲအံၤန့ၣ် အဝဲသ့ၣ်လဲၤအိၣ်လၢအန့ၣ်ကီၢ်ကနၤဧၣ်မ့ၢ်နီၤ, အဃိန့ၣ် နတဘၣ်ဃုထၢပှၤကနၤဧၣ်မုၣ်ဘၣ်, ဘၣ်မနုၤလဲၣ်န့ၣ်န့ၣ်ဒီး နဘၣ်လဲၤလၢ နဘၣ်က့ၤလၢယထံယကီၢ် လၢယဖိဒိၣ်စၢ်လံၤအိၣ်, လၢယတမုၣ်ယတခွါ, လၢယဒီပုၢ်ဒီဝဲၢ်အအိၣ်, လၢယအိၣ်ဖျဲၣ်ထီၣ်အလီၢ် မွေးရာဇာတိ, နဘၣ်လဲၤဖဲန့ၣ်ဒီး နဘၣ်လဲၤလၢယဘူၣ်ယတံၢ်အကျါ, အဃိန့ၣ်န့ၣ်ဒီး နဘၣ်လဲၤဃုန့ၢ်ယဖိခွါစီၤအံၤစဲးအမါဖဲန့ၣ်, ဘျီန့ၣ်ဖဲန့ၣ်ဒီး တၢ်ခ့တၢ်ပှၤတဂၤန့ၣ်န့ၣ်ဒီး အဝဲဒိကနၣ်ဝဲဒၣ် ပၢ်စီၤအၤဘြၤဟၣ်အကလုၢ်လီၤ. ဘျီအဝဲတဲဒၣ်ဒ်အံၤဒီး မ့မ့ၢ်ဒ်န့ၣ်န့ၣ်ဒီး ယလဲၤန့ၣ်မ့ၢ်လံ, ဒီးအန့ၣ်န့ၣ် ယလဲၤဃုန့ၢ် နဖိခွါအမါန့ၣ်န့ၣ်ဒီး ယဟဲက့ၤကိးပိာ်မုၣ်ဖိန့ၣ် မ့ၢ်တန့ၢ်န့ၣ် ယကဘၣ်မၤဒ်လဲၣ်ဒီး, ဖဲန့ၣ်ဘျီန့ၣ်န့ၣ် အဝဲတဲဒၣ်ဒ်အံၤဒီး အန့ၣ်န့ၣ် မ့ၢ်ဒ်န့ၣ်ဒုန့ၣ် ယကဘၣ်က့ၤကိးနဖိခွါလီၤ. ဘျီအဝဲတဲဒၣ်ဒ်အံၤဒီး တလိၣ်ဘၣ်ဒီး တလိၣ်လၢနဘၣ်က့ၤကိးယဖိခွါဘၣ်. ဘၣ်မနုၤလဲၣ်န့ၣ်န့ၣ်ဒီး ကစၢ်ယွၤန့ၣ်အၢၣ်လီၤဃာ်တၢ်ဒီးယၤဝံၤလံ. ဘၣ်မနုၤလဲၣ်န့ၣ်န့ၣ်ဒီးတဲဝဲဒၣ် အခီပညီန့ၣ်န့ၣ်ဒီး ဖဲလၢနမ့ၢ်လဲၤလၢယထံယကီၢ် လၢယမွေးရာဇာတိ နမ့ၢ်လဲၤဃုန့ၢ်ယဖိခွါအမါန့ၣ်န့ၣ်ဒီး ယကမၢကလူးလဲၤဒီးနၤ, ယကအံးက့ၤကွၢ်က့ၤနၤ န့ၣ်န့ၣ်. ဘျီဒီး တၢ်ခ့တၢ်ပှၤတဂၤနာ်က့ဒီး ဒိကနၣ်ဝဲဒၣ်ပၢ်စီၤအၤဘြၤဟၣ်အကလုၢ်တဘျီဃီန့ၣ် ကတဲာ်ကတီၤထီၣ်ဝဲဒၣ် ကီၤလၤအူသ့ၣ်တဖၣ်န့ၣ်န့ၣ် ကဘၣ်ဝဲဒၣ်အဒု 10, ဒီးအခ့အပှၤတဂၤနာ်က့ လဲၤပိာ်အခံဒ်သိးပှၤလဲၤတလိၣ်တၢ်လီၤနီၤ. လၢပစိၤပဆၢကတီၢ်ခဲအံၤဒီး ပတဲလၢလဲၤတလိၣ်တၢ်န့ၣ် လဲၤတလိၣ်န့ၢ်ဝဲဒၣ် စီၤအံၤစဲးအမါန့ၣ်. ဖဲန့ၣ်ဘျီဒီး ကစၢ်ယွၤန့ၣ်န့ၣ်ဒီး ဟ့ၣ်ဃာ်ဝဲဒၣ်တၢ်အၢၣ်လီၤအီလီၤ လၢယကဟ့ၣ်နၤနချံနသၣ်နစၢၤနသွဲၣ်တဂၤ အဃိန့ၣ်လဲၤ လဲၤဒီး ယကမၢကလူးလဲၤဒီးနၤ, လဲၤလၢနမဲာ်ညါလီၤ. ခီပညီန့ၣ် ကစၢ်ယွၤဟ့ၣ်ဃာ်တၢ်အၢၣ်လီၤ ဒီးစီၤအၤဘြၤဟၣ်ဒ်န့ၣ်ဝံၤဘျီဒီး တၢ်အခ့အပှၤတဂၤအံၤန့ၣ်န့ၣ်ဒီး အဝဲလဲၤလီၤ. လဲၤန့ၣ်န့ၣ်ဒီး တလဲၤဝဲဒၣ် ဘံၣ်မဲာ်တဲာ်နၤ လဲၤဝဲဒၣ်ဆူယၤခီဘၣ်. အဝဲမ့ၢ်ပှၤတဂၤလၢပာ်ဒိၣ်ကစၢ်ယွၤ ဒီးဘါထုကဖၣ်ဆိစ့ၢ်ကီးလၢ အဝဲကလဲၤဃုန့ၢ်ဝဲဒၣ်စီၤအံၤစဲးအမါ ဖဲန့ၣ်န့ၣ်ဒီး အဝဲဘါထုကဖၣ်ဆိဝဲဒၣ်, ခဲအံၤန့ၣ်န့ၣ် အဝဲကဘၣ်လဲၤဝဲဒၣ်လၢစီၤအၤဘြၤဟၣ် အဒီပုၢ်ဝဲၢ်အဘူးအတံၢ်အကျါအဃိန့ၣ်န့ၣ်ဒီး နကလဲၤဒီး နကလဲၤသံကွၢ်နါစိၤတၢ် နသံကွၢ်ကတဘူၣ်တဘၣ်ဘၣ်မး. နာ်က့န့ၣ်န့ၣ်ဒီး မ့ၢ်ပှၤတဂၤလၢအပာ်ဒိၣ်ကစၢ်ယွၤ, တၢ်ခ့တၢ်ပှၤတဂၤန့ၣ် ပာ်ဒိၣ်ကစၢ်ယွၤအဃိန့ၣ်န့ၣ်ဒီး အဝဲဘါထုကဖၣ်ဆိဝဲဒၣ် လၢတၢ်ဂ့ၢ်တမံၤအံၤ လၢအဝဲကဃုထၢန့ၢ်ဝဲဒၣ် စီၤအံၤစဲးအမါ အဃိန့ၣ်န့ၣ်ဒီး ဘါထုကဖၣ်ဝဲဒၣ်ဝံၤတဘျီဃီန့ၣ် ပသ့ၣ်ညါစ့ၢ်ကီးလၢ အဝဲလဲၤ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  တၢ်နကဘၣ်လဲၤပသံၣ်သဲကၤတရၣ်တခါဒၣ်ဖးယံၤန့ၣ် လဲၤဒီးနံၣ်ကျၢၤလီၤဘှံးလီၤတီၤကစီဒီလီၤ. တဘျီဃီန့ၣ် အဝဲလဲၤတုၤဝဲဒၣ်လၢဝ့ၢ်အချၢလၢထံပူၤတပူၤ, ထံပူၤဖဲန့ၣ်တပူၤ, ထံပူၤဖဲန့ၣ်တပူၤဘျီန့ၣ်န့ၣ်ဒီး ကီၤလၤအူဒၣ်နာ်က့လီၤဘှံးလီၤတီၤ ပှၤကညီနာ်က့လီၤဘှံးလီၤတီၤလီၤ. ဖဲန့ၣ်န့ၣ် ကုၢ်တဂၤန့ၣ် တၢ်ခ့တၢ်ပှၤတဂၤအံၤန့ၣ် ဘါထုကဖၣ်ဝဲဒၣ်နီၤ ပှၤလၢအဟဲဒုးအီယၤထံ, ယကဃ့အီထံအီၤ, ခီမ့ၢ်န့ၣ်န့ၣ်ဒီး ပှၤလၢအဒုးအီယၤထံ, ဒီးဒုးအီဃုာ်ဒီးယကီၤလၤအူအထံန့ၣ် ကမ့ၢ်ဝဲဒၣ်စီၤအံၤစဲး, ခီမ့ၢ်န့ၣ် စီၤအံၤစဲးအသးသမူအတံၤသကိးလီၤ. အဝဲဘါထုကဖၣ်ဆိစ့ၢ်ကီးဝဲဒ်န့ၣ်တဘျီဃီန့ၣ်, တုၤလၢမုၢ်ဟါလီၤအဆၢကတီၢ်န့ၣ်, ပိာ်မုၣ်မုၣ်ကနီၤဖိသ့ၣ်တဖၣ် အိၣ်လၢဝ့ၢ်ပူၤန့ၣ် ဘၣ်ဟဲဒၢးထံလၢဝ့ၢ်အချၢ လၢထံပူၤတပူၤန့ၣ်, ဖ ဖဲန့ၣ်ဘျီဒီးဟဲသကိးဝဲဒၣ်, ဘျီန့ၣ်လၢအကျါန့ၣ်န့ၣ်ဒီး နီၣ်ရံၣ်ပကၤဖိတဂၤန့ၣ် တက့ၢ်အဝဲဟဲ, ဟဲဒီးစိာ်ဝဲဒၣ်ထံစဲဖိတဖျၢၣ်ဒီးမၤဝဲဒၣ်သးအီၣ်အဲၣ်အီၣ်အဲၣ်ဖိ, ဟဲတဘျီဃီန့ၣ်နီၤ ဒၢးထီၣ်ဝဲဒၣ်ထံ, ဒၢးထီၣ်ဝဲဒၣ်ထံတဘျီဃီန့ၣ်နီၤ ဖဲန့ၣ်ဘျီ တၢ်ခ့တၢ်ပှၤတဂၤန့ၣ် ဃ့အီၣ်ဝဲဒၣ်ထံ လၢနီၣ်ရံၣ်ပကၤအအိၣ်နီၤ, ဃ့အီၣ်ဝဲဒၣ်ထံဘျီန့ၣ် နီၣ်ရံၣ်ပကၤန့ၣ် အဝဲဒၣ်ကမဲာ်ကမီၤတၢ်သ့, ဒီးလီၤအဲၣ်လီၤကွံဒီဂၤလီၤ. တၢ်လံာ်စီဆှံတဲလၢအဝဲန့ၣ် မ့ၢ်မုၢ်လိၣ်ဘိလၢအလီၤအဲၣ်လီၤကွံဒီးဒိၣ်တၢ်ဂ့ၤဂ့ၤ, ဆိကမ့ၢ်ပှၤ18 န့ၣ် 19 နံၣ်လီၤနီၤ. ဖဲန့ၣ်န့ၣ်ဒီး မုၢ်လိၣ်ဘိကရၢန့ၣ်န့ၣ်ဒီး လိၣ်ဘိလီၤန့ၣ်, ဒီးဖဲန့ၣ်ဘျီဒီး ကမဲာ်ကမီၤလီၤအသးဖဲန့ၣ်ဘျီဒီး နီၣ်ရံၣ်ပကၤန့ၣ် အဝဲ ခီမ့ၢ်န့ၣ်န့ၣ် တၢ်ခ့တၢ်ပှၤတဂၤန့ၣ် ဃ့အီၣ်ထံတဘျီဃီန့ၣ် ဒုးအီၣ်ဝဲဒၣ်ထံဝံၤတဘျီဃီန့ၣ်နီၤ, အဝဲဒၢးဃုာ်န့ၢ်ဝဲဒၣ်ဒီးကီၢ်လၤအူသ့ၣ်တဖၣ်အထံ, ဒီးဒုးအီၣ်ဝဲဒၣ်, ဒုးအီၣ်ဝဲဒၣ်ဝံၤတဘျီဃီန့ၣ်န့ၣ် တၢ်ခ့တၢ်ပှၤတဂၤန့ၣ်န့ၣ်နီၤ ကုၢ်တဂၤန့ၣ်န့ၣ် အဝဲကမၢကမၣ်ဝဲဒၣ် အဝဲဘါထုကဖၣ်ဆိလၢတၢ်ဂ့ၢ်အဝဲအဃိန့ၣ်ဒီး တၢ်ပနီၣ်နာ်သက့န့ၣ်န့ၣ်ဒီး ခီမ့ၢ်န့ၣ်ဒီး ကစၢ်ယွၤပာ်ဖျါထီၣ်ဝဲဒၣ်, ဖဲန့ၣ်ဘျီဒီး အဝဲဒ်ကဘၣ်မ့ၢ်ဝဲဒၣ်စီၤအံၤစဲးအသးသမူအတံၤသကိးလီၤနီၤ. ဘျီဒီးဖဲန့ၣ်ဘျီဒီးထံၣ်လီၤသကိးအသး ဒီးကတိၤသကိးတၢ်, ကတိၤသကိးတၢ်ဖဲန့ၣ်ဘျီန့ၣ်နီၤ အဝဲန့ၣ်ဖဲန့ၣ်န့ၣ်ဒီး ပသ့ၣ်ညါစဲဂ့ၤလၢ အန့ၣ်န့ၣ် ပိာ်မုၣ်ဖိတဂၤအံၤနာ်သက့န့ၣ်န့ၣ်ဒီး ခီဖျိလၢဒုးအီၣ်ဘၣ်ဝဲဒၣ်ကုၢ် တၢ်ခ့တၢ်ပှၤတဂၤအံၤအထံဝံၤဒီး ဒုးအီၣ်ဝဲဒၣ်အကီၢ်လၤအူအထံဝံၤတဘျီဃီန့ၣ်န့ၣ်ဒီး တၢ်လံအီၤန့ၣ်န့ၣ်ဒီး အန့ၣ်န့ၣ် ပမ့ၢ်ဘၣ်တဲမ့ၢ်ပှၤဒိၣ်တုာ်ခိၣ်ပှဲၤတဂၤ ဝံၤဒီးဘါထုကဖၣ်ဆိဃ့စ့ၢ်ကီးဝဲဒၣ်တၢ်ပနီၣ်တခါ, အဃိန့ၣ်သ့ၣ်ညါဝဲလံ ပှၤအဝဲအံၤလီၤ. ပှၤအဂၤလၢဟဲဒၢးထံဒ်တမ့ၢ်ဘၣ်, ကဘၣ်မ့ၢ်လီၤပှၤအဝဲအံၤလီၤ. ကိးဝဲဒၣ်လၢအကပၤဃဲးကနၣ် ဘျီန့ၣ် ကတိၤသကိးတၢ်ဘျီ သံကွၢ်ဝဲဒၣ် နပၢ်န့ၣ်အမံၤမတၤလဲၣ်, နအိၣ်အီၤလၢဖဲလဲၣ်, ဒ်န့ၣ်စ့ၢ်မးနီၤ ပစးထီၣ် intro, ဖဲန့ၣ်ဘျီဒီး တဲသကိးကတိၤသကိးတၢ်ဘျီဒီး အဝဲဒွးဝဲဒၣ်ဘၣ်လံ, မ့မ့ၢ်ဒ်န့ၣ်ဒုန့ၣ် တၢ်ပနီၣ်ဒုန့ၣ် ဖျါထီၣ်ဝဲလၢ ပိာ်မုၣ်ဖိတဂၤအံၤဒုန့ၣ်န့ၣ် ကဘၣ်မ့ၢ်ဝဲစီၤအံၤစဲးအတံၤသကိးလီၤ, အသးသမူအတံၤသကိးလီၤ. ဖဲန့ၣ်ဘျီ အဝဲဟံးထီၣ်ဝဲဒၣ်နၣ်ဒံးထူဖိတစိၤ တခိၣ်, ဒီးထံဖှံထူဖိခံဘိ ဘျီန့ၣ်ဟ့ၣ်လီၤဝဲဒၣ်, ဟ့ၣ်လီၤဝဲတဘျီဃီန့ၣ်န့ၣ်ဒီး အန့ၣ်နီၣ်ရံၣ်ပကၤန့ၣ်န့ၣ် လၢတၢ်သူၣ်ကနီၤသးကနီၤအပူၤနာ်က့ တၢ်န့ၣ်တထံၣ်ဘူးထံၣ်ဘဲဝဲညီဒီး ဖဲန့ၣ်အစိၤဆၢကတီၢ်န့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ်ဒီး ပှၤမ့ၢ်အဲၣ်က့ၤခါန့ၣ် ခီမီန့ၣ် ပှၤကဘၣ်ဟ့ၣ်ဝဲဒၣ် တၢ်ပနီၣ်တခါခါ ဒ်န့ၣ် ဘျီဒီးအဝဲလၢတၢ်သူၣ်ခုသးခုအပူၤန့ၣ် အန့ၣ်န့ၣ် တၢ်လၢယန့ၣ်န့ၣ် တၢ်ခ့တၢ်ပှၤသံကွၢ်ဝံၤန့ၣ် နပၢ်န့ၣ်မတၤလဲၣ် အဝဲတဲစီၤပသွံးအ့လး ဖဲန့ၣ်န့ၣ်ဒီး အန့ၣ်န့ၣ် သံကွၢ်ဝဲဒၣ်လၢခီမီန့ၣ် တနၤညါအံၤန့ၣ်န့ၣ် ပမ့ၢ်လဲၤမံဖဲန့ၣ်ကသ့ဧါ, ပကလဲၤအိၣ်ဘှံးအသးလၢနဟံၣ်ကသ့ဧါ. ဘျီအဝဲတဲဒၣ်သ့ဒီး ယဟံၣ်န့ၣ်န့ၣ် နကမံအလီၢ်အိၣ်အီၤလီၤ. ဝံၤတဒဲးလၢဆၣ်ဖိကီၢ်ဖိကအီၣ်တၢ် ကီၢ်လၤအူကအီၣ်တၢ်အဂီၢ်နာ်က့ နီၣ်ဧိၤမံၤဧိၤသ့ၣ်တဖၣ်အိၣ်အါကံလီၤ. နဟဲအိၣ်သကိးသ့ နဟဲမံသ့ တူၢ်လိာ်ဝဲလီၤတံၢ်လီၤဆဲးလီၤဒီး နီၣ်ရံၣ်ပကၤန့ၣ်န့ၣ် မ့ၢ်ပိာ်မုၣ်လၢအသးဆးဂ့ၤ ဘၣ်မနုၤလဲၣ်န့ၣ်န့ၣ်ဒီး ကမဲာ်ကမီၤတၢ်သ့ တမ့ၢ်ပှၤအံၣ်အံၣ်အအဲၣ်အဲၣ်ဖိလၢ ပှၤဒုးအီပှၤကီၢ်လၤအူအထံဝံၤဒီးအိၣ်ဒၣ်တၢ်ဒ်န့ၣ်အုၣ်တပျုာ်ဘၣ်. အဝဲမ့ၢ်ပှၤတဂၤလၢကမဲာ်ကမီၤတၢ်သ့ အဃိန့ၣ်န့ၣ်ဒီး လၢခံန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ နီၣ်ရံၣ်ပကၤန့ၣ်န့ၣ်ဒီး လၢတၢ်သူၣ်ခုသးခုအပူၤ က့ၤဃ့ၢ်ပသ့လၢအမိၢ်လီၤ. က့ၤဃ့ၢ်လၢအမိၢ်ဘျီ တဲဘၣ်အမိၢ်လၢတၢ်သူၣ်ခုသးခုအဂ့ၢ်ဒီးလၢတၢ်ဘၣ်တၢ်လဲၤခီဖျိတရၢအဂ့ၢ် တဲပျးဝဲဒၣ်တခါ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 ဝံၤဘျီ အမိၢ်နာ်သက့ဂၤ ကဖုဘၣ်ညါအသးညါနီၤ. ဘၣ်ဒီးဖဲန့ၣ်ဘျီလၢတၢ်သူၣ်ခုသးခုအပူၤန့ၣ် နီၣ်ရံၣ်ပကၤန့ၣ် အဝဲတဲဘၣ်ဝဲဒၣ်အမိၢ်ဝံၤဘျီဃီန့ၣ်န့ၣ်ဒီး ဖဲလၢအဝဲတဲဘၣ်ဝဲဒၣ်အခါန့ၣ်န့ၣ်ဒီး အဒီပုၢ်ဝဲၢ်စီၤလၤဘၣ်တဂၤန့ၣ် နၢ်ဟူဝဲဒၣ်အတၢ်ဂ့ၢ်တခါန့ၣ် နၢ်ဟူထွဲဘျီဒီး အဝဲလဲၤဃ့ၢ်ပသ့လၢထံပူၤ လဲၤဃ့ၢ်ပသ့လၢဝ့ၢ်အချၢလၢထံပူၤဘျီန့ၣ် လဲၤကမဲာ်ကမီၤဒီးဝဲဒၣ် အန့ၣ်န့ၣ် အိၣ်တၢ်ခ့တၢ်ပှၤကုၢ်တဂၤန့ၣ် ဒီးအတံၤသကိးသ့ၣ်တဖၣ် ကုၢ်အဂၤသ့ၣ်တဖၣ်ဒီး ကီၢ်လၤအူသ့ၣ်တဖၣ် ကိးဝဲဒၣ်မ့ၢ်အဟဲ ဟဲအိၣ်ဘှံးအိၣ်သါလၢဟံၣ် ဟဲဘျီဒီး အဝဲ ခီမ့ၢ်န့ၣ် ကုၢ်သးပှၢ်တဂၤန့ၣ် ပိာ်ထီၣ်ဝဲဒၣ်အခံ ပိာ်ထီၣ်ဝဲအခံဘျီန့ၣ်န့ၣ် လဲၤအိၣ်ဘှံးအိၣ်သါလၢဟံၣ် ဒီးဒုးအီၣ်ဝဲဒၣ်ဆၣ်ဖိကီၢ်ဖိအဆၣ်ဧိၤတၢ်ဧိၤ ဝံၤတတဲဒီးတူၢ်လိာ်မုာ်ဝဲဒၣ် ဖဲန့ၣ်န့ၣ် မ့ၢ်တဲလၢပကျိာ်န့ၣ်န့ၣ် ဒီးလဲၤတုၤဘျီဒီးအိၣ်ဘှံးအိၣ်သါဒီးကသ့စုသ့ခီၣ်လုၢ်ထံလုၢ်နိသ့နီၤ. ဘၣ်ဒ်ဒီးဖဲန့ၣ်ဒီး ကုၢ်သးပှၢ်တဂၤန့ၣ်န့ၣ်ဒီး သ့အခီၣ်ဝံၤဒီးအတံၤသကိးသ့ၣ်တဖၣ်လၢအလဲၤသကိးတၢ်ဒီးအီၤစ့ၢ်ကီး သ့စုသ့ခီၣ်ဝံၤတဘျီဃီန့ၣ် လၢန့ၣ်ဝဲဒၣ် နီၣ်ရံၣ်ပကၤန့ၣ်တဲဘၣ်အမိၢ်ဝံၤဒီးအမိၢ်ကတဲအီၤသု ပှၤတမှံၤတပျီၤဟဲဒီး ဘၣ်ကတဲာ်ကတီၤတၢ်အီၣ်တၢ်အီဖိတၢ်ဖိဒီးက့ၤဒီးဖီထီၣ်မ့ၢ်ဖီထီၣ်ထံကတဲာ်ကတီၤတၢ်အီၣ်တၢ်အီ လၢတၢ်သူၣ်ခုသးခုအပူၤ ဖဲန့ၣ်ကတဲာ်ကတီၤတၢ်အီၣ်တၢ်အီဝံၤဘျီဒီး အန့ၣ်န့ၣ် ခီမ့ၢ်န့ၣ် ပှၤတမှံၤလဲၤတုၤ ပှၤတမှံၤလဲၤတုၤဘျီတဲအံၤဒီး အိၣ်ဘှံးအိၣ်သါဒီးအီၣ်မ့ၤအီထံ ဘၣ်ဆၣ်သနာ်က့န့ၣ် ကုၢ်တဂၤအံၤန့ၣ်န့ၣ်ဒီး တၢ်ခ့တၢ်ပှၤတဂၤအံၤတဲဒၣ်ဒ်အံၤဒီး ပှၤတလိၣ်တၢ် ပှၤတလိၣ်လၢမုၢ်နၤခီနီၤ. ဝဲဝဲပမ့ၢ်တလိၣ်တၢ် ပတလိၣ်လၢဂီၤခီမုၢ်ဆါခီ ခဲအံၤခါန့ၣ် လဲၤတလိၣ်ဝဲလၢမုၢ်နၤခီ ဘျီဒီးတဲဒၣ်ဒ်အံၤဒီး ပကကတိၤသကိးတၢ် အိၣ်သကိးဝံၤမးဒီးပကအီၣ်မ့ၤအီထံလၢလီၢ်ခံနီၤ. ဖဲန့ၣ်ဘျီဒီး ကုၢ်တဂၤအံၤန့ၣ်န့ၣ် အဝဲဆ့ၣ်နီၤနီၤ, ဆ့ၣ်နီၤတဘျီဃီန့ၣ်န့ၣ် intro လီၤအသး လၢသးမ့ၢ်ဝဲဒၣ် ပၢ်စီၤအၤဘြၤဟၣ်အကုၢ်, ဒီးခဲအံၤန့ၣ်န့ၣ် ပၢ်စီၤအၤဘြၤဟၣ်န့ၣ် မၢလီၤယၤ လၢယကဘၣ်ဟဲဆူ အဘူးအတံၢ်အတမုၢ်တခွါအဒီပုၢ်ဒီဝဲၢ်အအိၣ်, ဒီးတဲဘၣ်ဝဲဒၣ်တၢ်ဂ့ၢ်တဆီတဆီတဆီ ကတိၤသကိးတၢ်ဖဲန့ၣ်ဘျီဒုဒီး စီၤလၤဘၣ်ဒီးကနၣ်တၢ်ယၤခီယၤခီ, ဝံၤတဲတဲဒီးနီၣ်ရံၣ်ပကၤဒီးကနၣ်တၢ်ယၤခီယၤခီ, ဆ့ၣ်နီၤ, ဘျီဒုဒီး ဖဲန့ၣ်ဘျီဒီး ပသ့ၣ်ညါစ့ၢ်ကီးလၢ စီၤပသူအ့လးစ့ၢ်ကီးန့ၣ်န့ၣ်ဒီး ဒိကနၣ်စ့ၢ်ကီးတၢ်လီၤ. ဒိကနၣ်စ့ၢ်ကီးတၢ် တဘျီဃီန့ၣ်န့ၣ်ဒီးသ့ၣ်ညါဝဲလံနီၤ. အဝဲသ့ၣ်နာ်က့သ့ၣ်မ့ၢ်ပှၤလၢ ခရံာ်ဖိဟံၣ်ဖိဃီဖိလၢအဒိၣ်တုာ်ခိၣ်ပှဲၤလီၤမ့ၢ်နီၤ. ပှၤတဲထဲန့ၣ်ဘျီဒီးနၢ်ပၢၢ်ဝဲလီၤ. အၢၣ်လီၤတူၢ်လိာ်ဝဲဒၣ်ယွၤအတၢ်သုးတၢ်ကျဲၤ, နာ်ဝဲဒၣ်လၢတၢ်သုးတၢ်ကျဲၤတမံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤလီၤ. ဖဲန့ၣ်ဒီး အဝဲန့ၣ်အၢၣ်လီၤတူၢ်လိာ်ဝဲဒၣ် အန့ၣ်န့ၣ်ကုၢ်တၢ်ခ့တၢ်ပှၤတဂၤအံၤ အတၢ်ဒုးသ့ၣ်ညါအီၤ အတၢ်ရဲၣ်တၢ်ကျဲၤသ့ၣ်တဖၣ် ဘျီဃီန့ၣ်နၢ်ပၢၢ်ဝဲလၢမ့ၢ်ဝဲဒၣ်ယွၤအတၢ်သုးတၢ်ကျဲၤဒီးအၢၣ်လီၤဝဲအၢၣ်လီၤလိာ်သကိးသး ခံခီယၢ်ခီလၢဘၣ်သူၣ်ဘၣ်သးဝဲဘၣ်နီၤ. အဃိန့ၣ်ဒီးပသ့ၣ်ညါစ့ၢ်ကီးဖဲအံၤန့ၣ်န့ၣ်ဒီး အန့ၣ်န့ၣ်ကုၢ်န့ၣ်န့ၣ် တအိၣ်ဒ်န့ၣ်ဘၣ်. အဝဲစံးဘျုးက့ၤကဒီးကစၢ်ယွၤနီၤ, မ်ယွၤအမံၤကဘၣ်တၢ်စံးထီၣ်ပတြၢၤတက့ၢ်နီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤဆှၢပှၤ ဒီးပဟဲတုၤဘၣ်ဂ့ၤဂ့ၤဘၣ်ဘၣ် အဝဲအိၣ်ဒီးတၢ်စံးဘျုးက့ၤကစၢ်ယွၤ. ဖဲန့ၣ်ဘျီန့ၣ်နီၤ စီၤပသူအ့လးဒီးနီၣ်ရံၣ်ပကၤအဒီပုၢ်ဝဲၢ်ခွါစီၤလၤဘၣ်န့ၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢ တူၢ်လိာ်မုာ်စ့ၢ်ကီး တမှံၤတပျီၤသ့ၣ်တဖၣ် ဂ့ၤဂ့ၤဘၣ်ဘၣ်လီၤ. ဒီးပသ့ၣ်ညါစ့ၢ်ကီးလၢဖဲအံၤန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ်န့ၣ် လၢတၢ်သူၣ်ခုသးခုအပူၤန့ၣ်န့ၣ်ဒီး မ့ၢ်တဲလၢအဖုၣ်န့ၣ်န့ၣ်ဒီး အန့ၣ်န့ၣ်နၢ်ပၢၢ်လီၤက့ၤအသးခံခီယၢ်ခီလၢ ပတဲလၢပစိၤပဆၢကတီၢ်ခဲအံၤတလိၣ်ဝဲဝံၤဘၣ်နီၤ, တလိၣ်ဝဲဝံၤ အိၣ်လၢကဘၣ်က့ၤဖျီအသးလီၤ. ဖဲန့ၣ်ဘျီဒီး ကတိၤသကိးတၢ်ဝံၤ တဘျီဃီန့ၣ် အီၣ်သကိးအီသကိးမ့ၤ, အီၣ်သကိးအီသကိးမ့ၤ ဝံၤဘျီန့ၣ်မံဘၣ်, မံဝဲတနၤဝံၤဘျီမုၢ်ဆ့ၣ်ထီၣ်ဘျီန့ၣ်နီၤ ကတဲာ်ကတီၤထီၣ်အသး, တဘျီဃီန့ၣ်န့ၣ်နီၤ လၢဖဲလၢကတဲာ်ကတီၤထီၣ်အသးအဆၢကတီၢ်န့ၣ်နီၤ ကုၢ်တဂၤအံၤန့ၣ်န့ၣ်ဒီး အန့ၣ်န့ၣ် အဝဲဟ့ၣ်လီၤစ့ၢ်ကီးဝဲဒၣ် အန့ၣ်န့ၣ် စီၤလၤဘၣ်မ့ၢ်ဂ့ၤ, ဒ်န့ၣ်အသိးစီၤပသူအ့လးမ့ၢ်ဂ့ၤ, ဟံၣ်ဖိဃီဖိတဖၣ် လၢတၢ်ထူးတၢ်တီၤ, ဒီးတဘျီဃီန့ၣ်န့ၣ်နီၤ ပသ့ၣ်ညါစ့ၢ်ကီးလၢ ဟ့ၣ်နီၤစ့ၢ်ကီးဝဲဒၣ် တၢ်ထူးတၢ်တီၤသ့ၣ်တဖၣ်, ဘျီဒ်န့ၣ်နီၤ ပသ့ၣ်ညါလၢအဝဲသ့ၣ်တဖၣ်န့ၣ် ကဘၣ်က့ၤထီၣ်ဝဲလီၤ. ဘၣ်အမိၢ်န့ၣ်ဃ့ကညးကဒီးဝဲဒၣ်နီၤ တဲဒၣ်ဒ်အံၤနီၤ နီၣ်ရံၣ်ပကၤအဒီပုၢ်ဝဲၢ်သ့ၣ်တဖၣ်န့ၣ်န့ၣ် တဲကဒီးဝဲဒၣ်လၢ မၢဂီၤအန့ၣ်မ့ၢ်ဒီး နီၣ်ရံၣ်ပကၤအိၣ်ဒံးအီၤဒီးပှၤအသီ 10 ဖိ ဆံဆဲၣ်သီဖိမ့ၢ် ဃ့ကညးကဒီးဝဲဒၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး တၢ်ခ့တၢ်ပှၤတဂၤအံၤန့ၣ် တအၢၣ်လီၤဝဲဘၣ်. တဲဒၣ်ဒ်လဲၣ်ဂ့ၤဒ်လဲၣ်န့ၣ်န့ၣ်ဒီး အိၣ်တ့ၢ်တသ့ဘၣ် ကဘၣ်လဲၤပိာ်ပခံခဲအံၤလီၤနီၤ. ဒီးအဝဲသ့ၣ်နာ်က့ တမၤကီမၤခဲအသးဘၣ်ကွၢ်, တမၤကီမၤခဲအသးဘၣ်. တၢ်လၢကစၢ်ယွၤကတဲာ်ကတီၤတၢ်တခါန့ၣ် နတနၢ်ပၢၢ်ဘၣ်. တၢ်ခဲလၢာ်ခဲဆ့တခါတခါန့ၣ်န့ၣ်န့ၣ် လဲၤအသးလၢအဂ့ၢ်အဂီၢ်ဘၣ်ဘျီးဘၣ်ဒါဘၣ်လီၤဘၣ်စးလီၤ. ဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ်န့ၣ်ဒီး ကတဲာ်ကတီၤထီၣ်အသးတဘျီဃီ အန့ၣ်ဒိးထီၣ်ဝဲဒၣ်ကီၤလၤအူး ဒီးက့ၤသကိးဝဲလီၤ. ဖဲန့ၣ်အဆၢကတီၢ်န့ၣ်နီၤ ပထံၣ်ဘၣ်လၢ အန့ၣ်န့ၣ်မုၢ်ဟါလီၤသီသီအဆၢကတီၢ် ဖဲန့ၣ်န့ၣ်နီၤ စီၤအံၤစဲးန့ၣ်နီၤ အဝဲဟးထီၣ်ဝဲဒၣ်ဒ်သိးကဟးကသံၣ်ကသီနီၤ. တၢ်လၢန့ၣ်ပှၤလဲၤတလိၣ်န့ၣ် နမါဒီးမ့ၢ်သူအဝါ ဒီးအခီၣ်ထီအခီၣ်ဖံးန့ၣ် အဝဲနာ်က့အစဲးကလူးရှါလီၤနီၤ. အသးကကနီၤလီၤ. ဖဲန့ၣ်ဘျီန့ၣ် အဝဲအိၣ်ကတဲာ်ကတီၤအသးတဘျီကွၢ်လၢ်ဝဲဒၣ် ဘၣ်သ့ၣ်သ့ၣ်န့ၣ် မ့ၢ်ကမၤဝဲအစုဖိဒံးဧါ, မ့တမ့ၢ်ဒီး မ့ၢ်ကမၤဝဲအစုဖိဒံးဧါ, ကကွၢ်လၢ်ဝဲဒၣ် နီၣ်ရံၣ်ပကၤအကျဲ. ဖဲန့ၣ်ဘျီန့ၣ်နီၤ အဝဲခိးကွၢ်လၢ်ဝဲဒၣ်န့ၣ်နီၤ လဲၤအိၣ်ဝဲဒၣ်လၢ ထံပူၤတပူၤနီၤ. ထံပူၤအဝဲန့ၣ်န့ၣ်နီၤ ပှၤကိးဝဲဒၣ်လၢ အန့ၣ်န့ၣ် ပှၤမူဒီးထံၣ်ယၤတဂၤအထံပူၤ, ထံပူၤန့ၣ်အမံၤအိၣ်. ဖဲန့ၣ်ဘျီန့ၣ်လၢပှၢ်မုၢ်ကနၢတဘ့ၣ် ဘျီန့ၣ် အဝဲကွၢ်စိလၢခီၣ်ပျီပူၤဘျီန့ၣ်နီၤ ထံၣ်ဝဲဒၣ်လၢကီၤလၤအူတဖုန့ၣ်ဟဲက့ၤ, ဝဲအံၤဒုးကဘၣ်မ့ၢ်လီၤ. ဒီးပာ်မ့ၢ်တပာ်လၢအသးကဒ့ဒီဒံးအတဲတဘၣ် ဘၣ်ဆၣ်သနာ်က့န့ၣ်န့ၣ်ဒီး မ့မ့ၢ်ပှၤလၢအသူၣ်ဂၢၢ်သးကျၢၤဒ်န့ၣ်န့ၣ်ဒီး ဘၣ်သ့ၣ်လီၤပာ်လီၤ. ဖဲန့ၣ်န့ၣ်ထံၣ်ဝဲဒၣ်ကီၤလၤအူဟဲက့ၤတဘျီဃီန့ၣ် လၢတၢ်သူၣ်ခုသးခုအပူၤန့ၣ် ကွၢ်ဝဲဒၣ် ကွၢ်စိဝဲဒၣ်တဘျီဃီန့ၣ်ဒီး အသးကကနီၤလီၤတစဲးတစဲးလီၤနီၤ. ဖဲန့ၣ်ဘျီန့ၣ် လၢကသ့ၣ် ခီပညီန့ၣ် လၢကီၤလၤအူအလိၤန့ၣ်နီၤ နီၣ်ရံၣ်ပကၤန့ၣ်န့ၣ် အဝဲထံၣ်စိဝဲဒၣ် ပှၤတဂၤဘျီသံကွၢ်ဝဲဒၣ်တၢ်ခ့တၢ်ပှၤ, သံကွၢ်ဒၣ်တဲအပှၤတဂၤန့ၣ်မတၤလဲၣ်. ဘျီန့ၣ်န့ၣ် အတၢ်ခ့တၢ်ပှၤတဲအဝဲန့ၣ်စီၤအံၤစဲး မ့ၢ်ဧါ. အဘျီဟံးထီၣ်ဝဲဒၣ်နီၣ်ကျၢၢ်ဘၢမဲာ်, ဟံးထီၣ်ဝဲနီၣ်ကျၢၢ်ဘၢမဲာ်ဘျီကျၢၢ်လီၤဝဲဒၣ်အမဲာ်ဖိ, ဒီးအမဲာ်ကဆါသၢဒၣ်မုၢ်လိၣ်ဘိဖိန့ၣ် နမုၢ်ကနီၤမုၢ်ကနီၤ နကထံၣ်လီၤနသးန့ၣ်န့ၣ်ဒီး စုကနီၤခီၣ်ကနီၤလီၤ ဒ်န့ၣ်စ့ၢ် ဘျီဒီးဟဲတဘျီဃီန့ၣ် ထံၣ်လီၤသကိးအသး လၢတၢ်သူၣ်ခုသးခုအပူၤဘျီန့ၣ်န့ၣ်နီၤ စီၤအံၤစဲးနာ်သက့န့ၣ် တူၢ်လိာ်မုာ်စ့ၢ်ကီး နီၣ်ရံၣ်ပကၤ လၢတၢ်အဲၣ်တၢ်ကွံအပူၤစ့ၢ်ကီးန့ၣ်လီၤ. ပတဲတုၤလီၤဖဲအံၤလီၤ. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်ဖဲအံၤန့ၣ်န့ၣ်ဒီး ကစၢ်ယွၤမၤတၢ်လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်လီၤ. အဃိဒီးယဆၢမုၢ်လၢ်လၢ ဖိမုၣ်ဖိခွါသ့ၣ်တဖၣ်စ့ၢ်ကီးလၢတၢ်သူၣ်ထီၣ်ဟံၣ်ဃီတၢ်ဆီအ့ၣ်ဆီဃီစ့ၢ်ကီးန့ၣ်န့ၣ်ဒီး ပမ့ၢ် ဒိကနၣ်စ့ၢ်ကီး ပမိၢ်ပပၢ်အကလုၢ် သူၣ်က့သးပှၢ်အကလုၢ်မ့ၢ်ဂ့ၤ, ဒီးပမ့ၢ်ဘါထုကဖၣ်ဆိစ့ၢ်ကီးလၢတၢ်ဂ့ၢ်တမံၤအံၤမ့ၢ်ဂ့ၤန့ၣ်ဒီး, ပကသူၣ်ထီၣ်ဘၣ်ဟံၣ်ဃီလၢအပှဲၤဒီးတၢ်စီတၢ်ဆှံအကျဲ, ပကသူၣ်ထီၣ်ဘၣ်ဟံၣ်ဃီန့ၣ်န့ၣ်ဒီး, ကမ့ၢ်ဟံၣ်လၢအမုာ်ဟံၣ်လၢဘၣ်ဆိၣ်ဂ့ၤဆိၣ်ဝါလီၤ. အဂ့ၢ်ဒ်အံၤ, န့ၣ် မိၢ်ပၢ်, မိၢ်ပၢ်မ့ၢ်ဃုထၢန့ၢ်ပသးသမူအတံၤသကိးန့ၣ် တမ့ၢ်လၢကအၢကီၢ်ဘၣ်, ကဂ့ၤလီၤ. ဒီးဒ်န့ၣ်အသိးန့ၣ် ပမ့ၢ်ပျဲကစၢ်ယွၤဃုထၢန့ၢ်ပှၤစ့ၢ်ကီးန့ၣ်ဒီး, ကစၢ်ယွၤကဃုထၢန့ၢ်ပှၤလၢအဂ့ၤလီၤ. ဒီးအဝဲဒၣ်က့ပဒိၣ်ထီၣ်သီန့ၣ်န့ၣ်ဒီး ပဒိသူၣ်ဒိသးကစီဒီလီၤ. မ့ၢ်ကစၢ်ယွၤဃုထၢန့ၢ်ပှၤမ့ၢ်ကနၢသံဧါ, မ့ၢ်ကစၢ်ယွၤဃုထၢန့ၢ်ပှၤခဲအံၤ မ့ၢ်ကမ့ၢ်ဧါဒီးသဒၢစါ, နသးဒ်ဝံၤဒ်ဝီ, ဘၣ်ဆၣ်သနာ်က့လၢခံန့ၣ်ဒီး ဘါထုကဖၣ်သပှၢ်ပှၢ်ဒီးကစၢ်ယွၤန့ၣ် ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါန့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးဝဲလီၤ. အဃိန့ၣ်ဒီးပသ့ၣ်ညါလၢ တၢ်လၢယွၤမၤဝဲတမံၤလၢ်လၢ်န့ၣ် ဟဲကဲထီၣ်ဒၣ်အတၢ်တဆီတဆီဒီးတုၤလၢအကတၢၢ်န့ၣ် နတကိၢ်တဂီၤဘၣ်ဘၣ်, တၢ်ခဲလၢာ်ခဲဆ့ဘၣ်ဘျီးဘၣ်ဒါလီၤ. အဃိန့ၣ်ဒီးပသ့ၣ်ညါစ့ၢ်ကီးလၢ ဟံၣ်ဃီလၢပသူၣ်ထီၣ်အီၤ လၢကစၢ်ယွၤန့ၣ်ဒီး ကမ့ၢ်ဟံၣ်မုၢ်ဃီပၢၤလီၤ. ဟံၣ်ဃီလၢ ပသူၣ်ထီၣ်အီၤလၢတဘၣ်လီၤဘၣ်စးဘၣ်ဒီး ပကစၢ်ဒၣ်ဝဲပဃုထၢ ဒီးပလူၤပသးန့ၣ်န့ၣ်ဒီး ဟံၣ်န့ၣ်တမ့ၢ်လၢဟံၣ်လၢကမုာ် ဟံၣ်ကမုာ်ဟံၣ်ကပၢၤဘၣ်. ဘၣ်မနုၤန့ၣ် ယပုၢ်တဂၤ အဝဲတဲဒၣ်ဒ်အံၤနီၤ, တၢ်ဃုထၢတၢ်သးသမူအတံၤသကိးန့ၣ်မ့ၢ်လၢတၢ်တဘါထုကဖၣ်ဆိဘၣ်လၢကစၢ်ယွၤအဃိန့ၣ်ဒီး မုၣ်ကီၤလံၢ်ဟ့ၣ်သးနီၤ. လီၤဒီး ယတဲအီၤဒ်န့ၣ်ဒ်တမ့ၢ်ဘၣ်မး, ဘၣ်မနုၤန့ၣ်န့ၣ်ဒီး နဘၣ်အၢၣ်လီၤတူၢ်လိာ်က့ၤယွၤအတၢ်သုးတၢ်ကျဲၤလီၤ. မုၣ်ကီၤလံၢ်မ့ၢ်ဃုထၢနၤနာ်က့န့ၣ် ကစၢ်ယွၤမၤဘၣ်လီၤဘၣ်စးန့ၢ်နၤအဃိန့ၣ်ဒီး နဘၣ် ခီပညီန့ၣ် နဘၣ်ပာ်အီၤတုၤလၢ နသးသမူကတၢၢ်တစုလီၤ, တုၤလၢတၢ်လၢတၢ်ပှဲၤတစုလီၤ. ဒီးဖဲန့ၣ်န့ၣ်ဒီး အဝဲသ့ၣ်ဒီမါဝၤခံဂၤန့ၣ် တဘၣ်လီၤဘၣ်စးဘၣ်ဘျီဒီး တဲဒၣ်ဒ်ဒီး ဘါထုကဖၣ်လၢယဂီၢ်, ယတပာ်အီၤဒီးယဝၤလၢၤဘၣ်. ဒီးယဘါထုကဖၣ်လၢအဂီၢ်, နဘါထုကဖၣ်လၢခရံာ်မံၤဃိ ပဃ့နၤပာ်သးဘိယွၤ အဝၤတဂၤဟဲထီၣ်ကရီကရီဘျီ, ယတဲအီၤလၢခရံာ်မံၤဃိ ပဃ့နၤပာ်သးဘိယွၤ နဝၤဟဲထီၣ်ဒ်န့ၣ်န့ၣ်န့ၣ် နလီၤဖးတသ့ဘၣ်, ပာ်စၢ်ဟီဂီၢ်နီၤ. အဃိန့ၣ်ဒီး မုၣ်မ့ၢ်ဂ့ၤ ဖှီၣ်မ့ၢ်ဂ့ၤန့ၣ်ဒီး တၢ်ကီတၢ်ခဲအိၣ် တၢ်ကွၢ်ဆၢၣ်မဲာ်အိၣ်ဒၣ်သက့ဒီး အဝဲကျဲးစၢးပာ်ဝဲတုၤလၢခဲအံၤလီၤမးနီၤ. အဃိဒီး ဆၢမုၢ်လၢ်လၢဖိမုၣ်ဖိခွါသ့ၣ်တဖၣ်လၢ ဒ်ပမ့ၢ်ပှၤသးစၢ်အသိးန့ၣ်ဒီး ပကစၢ်ဒၣ်ဝဲန့ၣ်န့ၣ်ဒီး ပသုတဃုထၢပကစၢ်ပသးသမူအတံၤသကိးတဂ့ၤ, ပကပျဲမိၢ်ပၢ် ဒီးပကပျဲကစၢ်ယွၤဃုထၢန့ၢ်ပှၤ, ပမ့ၢ်ပျဲကစၢ်ယွၤဃုထၢန့ၢ်ပှၤန့ၣ်န့ၣ်ဒီး ပကမ့ၢ်ဟံၣ်လၢအမုာ်ဒီး ဟံၣ်လၢအဘၣ်ဆိၣ်ဂ့ၤဆိၣ်ဝါလၢယွၤလီၤ. တၢ်ဘျုး တၢ်ဘျုးဒိၣ်မးလီၤ. အခဲအံၤ ပကနၢ်ဟူဘၣ်စ့ၢ်ကီးခွါထဲလၢ ပသရၣ်မုၣ်သးမံထူဒီးအသကိးသ့ၣ်တဖၣ်. ဟံၣ်လၢအမုာ်ကတၢၢ်န့ၣ် မ့ၢ်ဝဲခရံာ်ဖိအဟံၣ်, ခရံာ်အိၣ်လၢအပူၤ, ပှဲၤတၢ်အဲၣ်တၢ်ကွံ, ဟံၣ်ဖိဃီဖိတဖၣ်ထီဘိရ့လိာ်သးဒီးယွၤ, မ့ၢ်ဝဲဒၣ်ဟံၣ်ဘၣ်ဆိၣ်ဂ့ၤ ဟံၣ်လုၢ်ခွံလၢလၢဒိၣ်ကတၢၢ်, မ်ကမ့ၢ်ဝဲဒၣ်ပဟံၣ်, ပျဲခရံာ်ဟဲအိၣ်လၢအပူၤဒီးကဲထီၣ်ပဟံၣ်ဖိ, ပဟံၣ်ကမ့ၢ်ဟံၣ်အမုာ်ဒိၣ်မး. လၢပဟံၣ်ပူၤခရံာ်သကဲးပဝးအိၣ်ဖျါစ့ယၤ, ပှၤဟံၣ်ဖိကိးဂၤ, အိၣ်ဒီးတၢ်အဲၣ်အါ, တၢ်ဆီၣ်လီၤသးတၢ်ဝံသးစူၤမ့ၢ်အိၣ်လၢအိၣ်ပှဲၤ, ပဟံၣ်ကမ့ၢ်ဟံၣ်အမုာ် ဟံၣ်လုၢ်ခွံလၢလၢဒိၣ်ကတၢၢ်, မ်ကမ့ၢ်ဝဲဒၣ်ပဟံၣ်, ပျဲခရံာ်ဟဲအိၣ်လၢအပူၤဒီးကဲထီၣ်ပဟံၣ်ဖိ, ပဟံၣ်ကမ့ၢ်ဟံၣ်အမုာ်ဒိၣ်မး. ဟံၣ်တၢ်ဃံတၢ်လၢမ့ၢ်တဘၣ်လိ အဲၣ်တၢ်ကွံ, မ့ၢ်ဟံၣ်လၢအမုာ်ကတၢၢ်, ဟံၣ်ဃံလၢလၢ်ဒိၣ်ကတၢၢ်, မ်ကမ့ၢ်ဝဲဒၣ်ပဟံၣ်, ပျဲခရံာ်အဲၣ်အိၣ်လၢအပူၤဒီးကဲထီၣ်ပဟံၣ်ခိၣ်, ပဟံၣ်ကမ့ၢ်ဟံၣ်အမုာ်လီၤ. ဟံၣ်အတၢ်မုာ်တၢ်ခုၣ်န့ၣ်မ့ၢ်တၢ်သူၣ်မံသးမံ, ဟံၣ်တၢ်ဘျၢန့ၣ်မ့ၢ်တၢ်မၤစၢၤလိာ်သး, ဟံၣ်အတၢ်လၤကပီၤမ့ၢ်တၢ်အဲၣ်တူၢ်လိာ်တမှံ, တၢ်အဲၣ်မ့ၢ်ဟံၣ်ခိၣ်သလုၢ်ထူ ဟံၣ်ဃံလၢလၢ်ဒိၣ်ကတၢၢ်, မ်ကမ့ၢ်ဝဲဒၣ်ပဟံၣ်, ပျဲခရံာ်အဲၣ်အိၣ်လၢအပူၤဒီးကဲထီၣ်ပဟံၣ်ခိၣ်, ပဟံၣ်ကမ့ၢ်ဟံၣ်အမုာ်လီၤ. စံးဘျုးဘၣ်က့ၤပသရၣ်မုၣ်လွံၢ်ဂၤလၢာ်ဒိၣ်မးန့ၣ်လီၤ.